can swim well. ယပိာ်ထံသ့ဂ့ၤဂ့ၤလီၤ. I don't like to swim. I prefer running. ယတအဲၣ်ဒိးတၢ်ပိာ်ထံဘၣ်, ယဃုထၢလၢတၢ်ဃ့ၢ်လိာ်ကွဲလီၤ. Can someone pick up the dry cleaning? ပှၤလဲၤဟံးန့ၢ်က့ၤ တၢ်မၤကဆှီတၢ်အဃ့တဂၤဂၤသ့ဧါ. တၢ်လၢတၢ်မၤကဆှီတၢ်အဃ့န့ၣ် တၢ်မၤကဆှီဒ်တကလုာ်န့ၣ် ပှၤတမၤကဆှီဝဲဒၣ်လၢထံဘၣ်နီၤ, ပှၤမၤကဆှီလၢဂာ်, ပှၤကိးလၢ chemical တကလုာ်နီၤ. I can do it. ယလဲၤဟံးန့ၢ်သ့. တၢ်လၢကလၤဝါကျိာ်န့ၣ် နဘၣ်ကွၢ်လၢတၢ်ကတိၤဒီကျိာ်ဒီးတၢ်သံကွၢ်စံးဆၢအဖီခိၣ်နီၤ. တၢ်လၢ I can do it န့ၣ် ကဲဒၣ်ယမၤသ့, မ့ၢ်အဂၤတကပၤဟီန့ၣ် ပတဲလၢယလဲၤဟံးန့ၢ်သ့. Shall we go for a walk? ပကလဲၤဟးလိာ်ကွဲဧါ. I am not sure we will get to the restaurant on time. ယတသ့ၣ်ညါလီၤတံၢ်လၢပလဲၤတုၤတၢ်အီၣ်ကျးဘၣ်ဆၢဘၣ်ကတီၢ်ဘၣ်. It's not so far. တၢ်အီၣ်ကျးအိၣ်တယံၤဘၣ်. Do you usually stay up late? နညီနုၢ်အိၣ်တ့ၢ်စဲၤခံဧါ. Only when I'm at a party. ထဲဒၣ်ယအိၣ်လၢ party အဆၢကတီၢ်လီၤ. အအဲၣ်ဒိးတဲဝဲဒၣ်ဒ်အံၤလီၤ. ယအိၣ်တ့ၢ်စဲၤခံဖဲလၢယအီၣ် party အဆၢကတီၢ်လီၤ. အဲၣ်ဒိးတဲဒၣ်ဒ်နီၤတၢ်အံၤ. Is it far? ဖးယံၤညါဧါ. No, it's only a 10-minute walk. တယံၤဘၣ်, ဘၣ်ဟးဒၣ်လၢခီၣ်ထဲ 10 မံးနံးဧိၤလီၤ. Which do you prefer, apples or bananas? ဖီသၣ်, မ့တမ့ၢ်တကွံသၣ် နကဃုထၢဖဲလဲၣ်တခါလဲၣ်. I like apples more than bananas. ယဘၣ်သးဖီသၣ်ဒိၣ်န့ၢ်ဒံးတကွံသၣ်လီၤ. How long do you think it'll take to fix it? နဆိကမိၣ်နဘှီတၢ်တခါအံၤတံာ်တာ်ဆံးယံာ်လဲၣ်. Hard to tell. ကီလၢကဘၣ်တဲအီၤ, အခီပညီပှၤတဂၤအဲၣ်ဒိးတဲဝဲဒၣ်တၢ်တခါအံၤဒုး, ဘှီတၢ်တခါဒုးတံာ်တာ်ဆံးယံာ်ဆံးယံာ်ဒုးတသ့ၣ်ညါဝဲဘၣ်နီၤ. Are you John's brother? နမ့ၢ်ကၠီအဒီပုၢ်ဝဲၢ်ခွါဧါ. No, I'm not. ဟၢအၢ, ယတမ့ၢ်ဘၣ်. Do you get seasick easily? နမူကဘီထံညီဧါ. တၢ်လၢ seasick easily န့ၣ် ကဲဝဲဒၣ်ဒ်သိးလၢအဝဲ ပှၤဒိးကဘီထံအမူညီကျါန့ၣ်နီၤ. မ့မ့ၢ်လၢ air sick easily ခီန့ၣ် ကဲဝဲဒၣ်ဒ်သိးလၢပှၤဒိးကဘီယူၤမူညီကျါဒီး အခီပညီန့ၣ် ကန့ၣ်လီၤနီၤ. When I can't see the horizon, I get seasick. ဖဲလၢယမ့ၢ်တထံၣ်လၢၤတၢ်နီတမံၤဘၣ်န့ၣ် ယမူလီၤ. တၢ်လၢ horizon အခီပညီန့ၣ် မ့ၢ်ဝဲဒၣ်ဒ်သိးတၢ်လီၢ်လၢအကစီၤထီၣ်ထီ, ဒ်သိးလၢမူခိၣ်ဟီၣ်ခိၣ် အမဲာ်ဖံးခိၣ်, ဒီးပှၤတဂၤန့ၣ်န့ၣ် တဲဝဲဒၣ်ဒ်သိးလၢသးမ့ၢ်တထံၣ်လၢၤတၢ်နီတမံၤဘၣ်န့ၣ် သးမူဝဲဒၣ် သးဆိးက့သးသူၣ်ပျံၤသးဖုးတၢ်လီၤနီၤ. အဲၣ်ဒိးတဲကန့ၣ် What kind of sports do you like? နဘၣ်သးတၢ်ဂဲၤလိာ်ကွဲဖဲလဲၣ်တကလုာ်လဲၣ်. I like soccer and basketball. ယဘၣ်သးဖျၢၣ်ထူဒီးဖျၢၣ်ဃာ်လီၤ. တၢ်လၢ soccer န့ၣ် ကဲဒၣ်ဖျၢၣ်ထူလၢပှၤထူလၢပှၤခီၣ်ဒ့, မ့မ့ၢ်ဒၣ် basketball န့ၣ် ကဲဝဲဒၣ်ဖျၢၣ်ဃာ်န့ၣ် မ့ၢ်ဒၣ်ဘီလိတခါလၢပှၤဖီၣ်ဒီးပှၤစံၣ်ကၠီၣ်အီၤ ပှၤကွံာ်န့ၢ်အီၤလၢဃာ်ပူၤန့ၣ် ပှၤကိးလၢဖျၢၣ်ဃာ်လီၤ. I'm nervous about going to the dentist. ယသးကနိးလၢယလဲၤဆူမဲကသံၣ်သရၣ်အအိၣ်လီၤ. ပှၤတဂၤအံၤအသးကနိးလၢအလဲၤဆူမဲကသံၣ်သရၣ်အအိၣ်ဒီး မ့ၢ်ဘၣ်ယိၣ်လၢကသံၣ်သရၣ် မဲကသံၣ်သရၣ်ကထဲးကွံာ်အမဲဟါ, အဃိန့ၣ်ပျံၤတၢ်မး. I understand the way you feel. ယနၢ်ပၢၢ်နတၢ်တူၢ်ဘၣ်လီၤ. How do you like the food? နဘၣ်သးတၢ်အီၣ်ဒ်လဲၣ်. It tastes fantastic. အရၤဝံၣ်လီၤတိၢ်လီၤဆီမး. I'm responsible for this. အဝဲအံၤမ့ၢ်ယမူယဒါလီၤ. Don't blame yourself. တဘၣ်ပာ်ကမၣ်လီၤနသးတဂ့ၤ. Where will we eat? ပကအီၣ်တၢ်ဖဲလဲၣ်. We will eat at Emily's house. ပကအီၣ်တၢ်လၢ Emily အဟံၣ်လီၤ. What day is today? တနံၤညါအံၤမ့ၢ်မုၢ်နံၤမနုၤလဲၣ်. Today is Monday. တနံၤအံၤမ့ၢ်မုၢ်ဟါထီၣ်လီၤ. I lost my pet dog today. ယထွံၣ်လီၤမၢ်တနံၤညါအံၤလီၤ. I really sympathize with you. ယသူၣ်တမုာ်သးတမုာ်ဃုာ်ဒီးနၤဒိၣ်မး. တၢ်လၢ sympathize န့ၣ် အခီပညီမ့ၢ်ဝဲဒၣ် သူၣ်တမုာ်သးတမုာ်ဘၣ်. အခီပညီ သူၣ်တမုာ် သးတမုာ်သူၣ်ဘၣ်ဒိသးဘၣ်ဒိဃုာ်ဒီးပှၤလၢအတၢ်လီၤမၢ်တဂၤန့ၣ်ယဲ. Do you like drawing? နဘၣ်သးတၢ်ဆွဲတၢ်ဂီၤဧါ. I absolutely love drawing. ယဘၣ်သးနီၢ်ကီၢ်တၢ်ဆွဲတၢ်ဂီၤလီၤ. Would you like something to drink? နဘၣ်သးအီတၢ်တမံၤမံၤဧါ. Coffee, please. Coffee လီၤ, ဝံသးစူၤ. တၢ်လၢကီၢ်လၤဝါန့ၣ် နကတိၤကျိာ်ထံအီၤလိၤလိၤန့ၣ် တသ့တဘၣ်ကိးထံၣ်ဒဲးဘၣ်နီၤ, နကဘၣ်နၢ်ပၢၢ်န့ၣ်တ့အီၤတနီၤနီၤ. ပှၤသံကွၢ်နၤလၢနဘၣ်သးအီတၢ်တမံၤမံၤဧါန့ၣ် ပှၤကဒုးအီနတၢ်တမံၤမံၤလံ. နကွၢ်အိၣ် coffee အတၢ်န့ၣ်ထံၣ် နတဲလီၤ coffee, please. ယန့ၣ်ဒီးအဝဲန့ၣ် ပှၤဒုးအီနၤ coffee လီၤ. I found cash inside a vase. ယထံၣ်စ့အိၣ်လၢဖီကိးပူၤ. Are you kidding? နတဲဂဲၤလိာ်ကွဲတၢ်ဧါ. Did you sleep well? နမံမုာ်ဧါ. No, I couldn't sleep well at all. ဟၢအၢ, ယမံတမုာ်လ့ၤတက့ၢ်ဘၣ်. Were you at home last night? မဟါတနၤနအိၣ်လၢဟံၣ်ဧါ. No, I worked late last night. ဟၢအၢ, မဟါတနၤယမၤတၢ်ဆဲးခံလီၤ. Aren't they students? အဝဲသ့ၣ်တမ့ၢ်ပှၤကၠိဖိဘၣ်ဧါ. I really don't know. ယတသ့ၣ်ညါလီၤတံၢ်ဘၣ်. It rained hard all day. မူခိၣ်စူၤဖးဒိၣ်ဒီတနံၤညါလီၤ. We cannot go to the park when it rains. ဖဲမူခိၣ်စူၤအဆၢကတီၢ်န့ၣ် ပလဲၤဟးဆူတၢ်ဟးကသုၣ်ကသီအလီၢ်တသ့ဘၣ်. Does John have a yellow pencil? ကၠီအိၣ်ဒီးစၢၣ်ဘိဖးဘီတဘိဧါ. Yes, he does. မ့ၢ်အဝဲအတၢ်အိၣ်လီၤ. The show was absolutely wonderful. တၢ်ဒုးနဲၣ်တခါအံၤဂ့ၤနီၢ်ကီၢ်လီၤ. I'm glad you enjoyed it. ယသးခုလၢနကွၢ်တၢ်ဒုးနဲၣ်တခါအံၤမုာ်လီၤ. How much is it? တၢ်တခါအံၤအပှ့ၤဆံးဒိၣ်လဲၣ်. It's $10. တၢ်တခါအံၤ 10 ဒီလၣ်လီၤ. Where are you from? နအိၣ်တၢ်လီၢ်ဖဲလဲၣ်. I come from Japan. ယအိၣ်ဟဲလၢကီၢ်ကပၤလီၤ. Do you have time now? ခဲအံၤနတၢ်ဆၢကတီၢ်အိၣ်ဧါ. I'm free now. ခဲအံၤယအိၣ်ကလီလီၤ. Don't make a mistake. တဘၣ်မၤကမၣ်တၢ်တဂ့ၤ. I never make mistakes when I play the piano. ဖဲယဒ့လိာ်ကွဲ piano အဆၢကတီၢ်န့ၣ် ယတမၤကမၣ်တၢ်နီတဘျီဘၣ်. Did you sleep well? နမံမုာ်ဧါ. No, I couldn't fall asleep. ဟၢအၢ, ယမံတန့ၢ်ဘၣ်. What about your opinion? နတၢ်ထံၣ်တၢ်ဆိကမိၣ်မၤအသးဒ်လဲၣ်. I generally agree with you. တခါဂ့ၤတခါဂ့ၤ ယအၢၣ်လီၤဃုာ်ဒီးနၤလီၤ. What are you doing? နမၤမနုၤလဲၣ်. I'm reading a book. ယဖးလံာ်တဘ့ၣ်လီၤ. I have a good idea. ယအိၣ်ဒီးတၢ်ထံၣ်တၢ်ဆိကမိၣ်လၢအဂ့ၤတခါလီၤ. Can you share it with the group? နဟ့ၣ်နီၣ်ဟ့ၣ်ခီဃုာ်ဒီးနကရူၢ်ဖိသ့ဧါ. Are you free on Saturday? မုၢ်ဃုနံၤန့ၣ်နချုးဧါ. Sorry, but I have a date on Saturday. သးတမုာ်ဘၣ်, ဘၣ်ဆၣ်ယအိၣ်ဒီးတၢ်အၢၣ်လီၤအီလီၤ ဖဲမုၢ်ဃုနံၤလီၤ. တၢ်လၢကီၢ်လၤဝါကိးတၢ်လၢ I have a date န့ၣ် အခီပညီမ့ၢ်ဝဲဒၣ် တၢ်လၢ date န့ၣ် မ့ၢ်ဝဲဒၣ်ပှၤမုၣ်ကနီၤဖိသၣ်ခွါအၢၣ်လီၤလီၤအသး, date ဘျီန့ၣ် ကဲဒၣ်မုၢ်နၤခီန့ၣ် မံတပူၤဃီန့ၣ်လီၤ. I want to work abroad. ယအဲၣ်ဒိးမၤတၢ်လၢကီၢ်ချၢလီၤ. Where would you like to go? နဘၣ်သးလဲၤတၢ်လီၢ်ဖဲလဲၣ်. Who are you writing to? နကွဲးလံာ်ဆူမတၤအအိၣ်လဲၣ်. I'm writing to an old friend. ယကွဲးလံာ်ဆူယသကိးလီၢ်လံၤအအိၣ်လီၤ. What's your favorite music? နဘၣ်သးတၢ်ဒ့တၢ်အူမနုၤလဲၣ်. Rock music. ယဘၣ်သးတၢ်ဒ့ချ့ rock လီၤ. Why is it so hot? ဘၣ်မနုၤအဃိတၢ်ကိၢ်ဒိၣ်မးလဲၣ်. The air conditioner is broken. ကၢၢ်လံကွံာ်အဒၢဟးဂီၤလီၤ. Do you need to take care of your parents? နလိၣ်ကွၢ်ထွဲနမိၢ်နပၢ်ဧါ. My brother is with them for today. ယဒီပုၢ်ဝဲၢ်ခွါအိၣ်ဒီးအီၤလၢတနံၤညါအံၤလီၤ. When did you see them first? နထံၣ်အဝဲသ့ၣ်အဆိကတၢၢ်လၢတၢ်ဆၢကတီၢ်ဖဲလဲၣ်. I saw them at the baseball game on Tuesday. ယထံၣ်အဝဲသ့ၣ်ဖဲမုၢ်ခံနံၤ baseball တၢ်ဂဲၤလိာ်ကွဲအလီၢ်. Please do it quickly. ဝံသးစူၤ မၤချ့ချ့တက့ၢ်. These things take time to do it well. တၢ်အဝဲအံၤ မၤအီၤဂ့ၤဂ့ၤန့ၣ် လၢာ်တၢ်ဆၢကတီၢ်အါ. My dog dies this weekend. ယထွံၣ်သံဖဲနွံအဝဲအံၤကတၢၢ်, နွံကတၢၢ်ဒီးမ့ၢ်ဝဲမုၢ်ဃုနံၤအိၣ်ဘှံးနံၤယဲ. I'm sorry to hear that. ယသးတမုာ်လၢနၢ်ဟူတၢ်ဝဲန့ၣ်. Hey, what happened? Hey, တၢ်မနုၤကဲထီၣ်အသးလဲၣ်. There was traffic. Sorry we are late. ကါကတံာ်န့ၢ်မး, သးတမုာ်ဘၣ်လၢပစဲၤခံ. Why did you divorce? ဘၣ်မနုၤအဃိနလီၤဖးလဲၣ်. He was seeing other women. အဝဲထံၣ်န့ၢ်ပိာ်မုၣ်အဂၤတဂၤ. She's slender. အဝဲဒိၣ်တၢ်တလဲၣ်ဒဲးဖိ. I wonder how tall she is. ယကဲလံ, အဝဲအထးအိၣ်ဆံးအါလဲၣ်. Is that a book? တၢ်အဝဲန့ၣ်မ့ၢ်လံာ်တဘ့ၣ်ဧါ. No, it isn't. ဟၢအၢ, တမ့ၢ်ဘၣ်. Hello, may I speak to Mr. Wilson? Hello, ယကတဲတၢ်ဒီး Mr. Wilson သ့ဧါ. Hold on. အိၣ်ခိးတက့ၢ်. Would you like something to drink? နဘၣ်သးအီတၢ်တမံၤမံၤဧါ. Thank you. May I have a cup of tea? တၢ်ဘျုးလီၤ, ယကအီလၢ်ဖးထံတခွးသ့ဧါ. What are these? တၢ်အဝဲန့ၣ်သ့ၣ်တဖၣ်မ့ၢ်မနုၤလဲၣ်. Those are books. တၢ်အဝဲန့ၣ်သ့ၣ်တဖၣ်မ့ၢ်လံာ်လီၤ. I have a headache. ယခိၣ်သးဃံဆါ. You should have a nap before you go to work. နကြၢးမံတစဲးဖိတချုးလၢနလဲၤတၢ်မၤ. May I see your insurance card, please? ယကကွၢ်နတၢ်အိၣ်ဆူၣ်အိၣ်ချ့ကါတစဲးဖိဝံသးစူၤ. Here you are. အအံၤ, နကွၢ်သ့လီၤ. It's your turn. တၢ်ဆၢကတီၢ်လီၤဘၣ်နၤလံ. I'm not ready yet. ယတကတီၢ်သးဒံးဘၣ်. Are you new here? နမ့ၢ်ပှၤသီဖဲအံၤဧါ. Yes, I do not know anyone. မ့ၢ်, ယတသ့ၣ်ညါပှၤနီတဂၤဘၣ်. Do you have an appointment? နတၢ်သ့ၣ်ဆၢဖးကတီၢ်အိၣ်ဧါ. တၢ်လၢတၢ်သ့ၣ်ဆၢဖးကတီၢ်န့ၣ် မၤသးဒ်သိးနဆ့ပာ်ဒီးပှၤတဂၤဂၤအိၣ်ဧါ ကန့ၣ်အပိာ်မနီၤ. No, I don't. ဟၢအၢ, တအိၣ်ဘၣ်. Are you still feeling sick? နဆိးက့ဒံးဧါ. I feel much better. ယတူၢ်ဘၣ်မုာ်ထီၣ်က့ၤဖးဒိၣ်လံ.